ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး, သးအိၣ်ဆၢဂ့ၤဆၢဝါလိာ်ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ယဟဲက့ၤဖဲအံၤဒီး ယကတဲဝဲဒၣ်တၢ်သံကွၢ်လၢတၢ်သံကွၢ်ထီၣ်အိၣ်ခံဖျၢၣ်, ဒီးဝဲဒၣ် ဒီးယကတဲဘၣ်ဃးလၢဒ်သိး ဘၣ်မနုၤလၢဖုဘီဒီးဖုနၢၤဒါဖီၣ်လိာ်စုတန့ၢ်ဘၣ်လဲၣ်ဒီး တသ့ဒံးဘၣ်လဲၣ်န့ၣ်ဒီး ယကတဲအီၤတစဲးဖိ ယတတဲအီၤခဲလၢာ်ဘၣ်. အဃိန့ၣ်ဒီး လၢတၢ်ဂ့ၢ်တခါအံၤအဖီခိၣ်ဒီး ဘၣ်သ့ၣ်သ့ၣ်ပှၤကဟဲ comment တၢ်အိၣ်အါဂၤအါမံၤအမျိုး, ခီဖျိလၢယတဲအီၤလၢယကွၢ်တၢ်အိၣ်သးဒီး လၢ ထံဂုၤကီၢ်ဂၤတၢ်ကစီၣ်မ့ၢ်ဂ့ၤ ဒီးတၢ်လၢအကဲထီၣ်သးလၢပပှၤကညီဖိအကျါတဒူၣ်တထၢ, ဒီးတၢ်ဖီၣ်လိာ်စုမၤသကိးက့ၤတၢ်အိၣ်ဒ်လဲၣ် ဒီးတၢ်ဖီၣ်လိာ်စုမၤသကိးတၢ်အိၣ်ဒ်လဲၣ်လၢကညီဖိအကျါ, အဃိန့ၣ်ဒီးအဝဲအံၤ မ့ၢ်ဒၣ်လၢတဂၤဒၣ်ဝဲယတၢ်ပာ်ဖျါထီၣ်, အဃိန့ၣ်ဒီး တချုးဒံးလၢပလဲၤပတဲသကိးဒံးတၢ်ဂ့ၢ်ဝဲဘၣ်န့ၣ်ဒီး ပသးအိၣ်တူၢ်လိာ်မုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. ဒီးဆိကတၢၢ်တၢ်လၢယတဲအီၤသ့ၣ်တဖၣ်အံၤဒီး မ့ၢ်ဘၣ်ဒီး စိာ်မူစိာ်ဂဲၤဒီးဆိကမိၣ်ထံ ဒီးပာ်သူၣ်ပာ်သးသကိး, မ့ၢ်တဘၣ်ဘၣ် မ့ၢ်ကမၣ်ဘၣ်ဖုးဃီန့ၣ်ဒီး ဟ့ၣ်ကူၣ်ဟ့ၣ်ဖး ဘၣ်မၤဘၣ်ထီၣ်ဒ်လဲၣ် ဘၣ်ထုးကွံာ်ဒ်လဲၣ် ဘၣ်ပာ်ဖှိၣ်ဒ်လဲၣ်န့ၣ်ဒီး အဝဲန့ၣ်မ့ၢ်တၢ်လၢယအဲၣ်ဒိးတဲဆိန့ၣ်လီၤ. တၢ်ဂ့ၢ်တၢ်ကျိၤလၢတၢကတၢၢ်တခါန့ၣ် ပကတဲဘၣ်ဃးဝဲဒၣ်ဒီး တၢတခါန့ၣ်ဒီးတၢ်သံကွၢ်လၢ အမ့ၢ်ဝဲဒၣ် လၢ comment ပူၤလၢတၢ်သံကွၢ်လၢအကဲထီၣ်က့ၤတၢ်လၢကြၢးဝဲလီၤဆိကမိၣ်ဒီးလီၤသူၣ်ပိၢ်သးဝးလၢယကဘၣ်စံးဆၢက့ၤအီၤအိၣ်ဝဲဒၣ်တဖျၢၣ်ဖိ အဝဲတၢ်သံကွၢ်န့ၣ် သးအဲၣ်ဒိးသံကွၢ်ယၤ, မ့ၢ်နစံးဆၢသးကသ့ဧါ, မ့ၢ်လၢပကီၢ်သူလ့ၤအပူၤန့ၣ်ဒီး ကလုာ်အဂၤအိၣ်တသ့ဧါ, ပယီၤအိၣ်တသ့ဧါ. အဝဲန့ၣ်န့ၣ် ယအဲၣ်ဒိးတဲတ့ၢ်မးလၢပကီၢ်သူလ့ၤအပူၤန့ၣ်ဒီး ပှၤအိၣ်ဝဲဒၣ်သ့ခဲလၢာ်ခဲဆ့န့ၣ်လီၤ. ပှၤတဂၤဂ့ၤတဂၤအံၤအိၣ်ဝဲဒၣ်ကဘၣ်သ့န့ၣ်လီၤ. ကီၢ်သူလ့ၤ, တၢ်လၢပကိးကီၢ်သူလ့ၤ ဒီး ပယီၤအိၣ်ဝဲသ့, တရူးအိၣ်ဝဲသ့, ကယဲၢ်ပှၤကလုာ်လၢအိၣ်လၢဟီၣ်ခိၣ်ချၢအိၣ်ဝဲဒၣ်သ့န့ၣ်လီၤ. အဃိန့ၣ်န့ၣ် နာ်သက့ဟီန့ၣ်ဒီး ခဲခဲအံၤဒီး တၢ်လၢယတဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပတတုၤလၢကီၢ်သူလ့ၤဘၣ်. ကီၢ်သူလ့ၤအိၣ်ဒၣ်မံၤဒီး ပတၢ်မိၣ်န့ၢ်သးလီဒီး ပတၢ်ဂဲၤလိာ် ပှၤစှၤဒံစှၤဂၤ တၢ်ကရၢကရိစှၤဖုလၢသူၣ်ပိၢ်သးဝးဒီး ဂဲၤလိာ်ဝဲဒၣ်န့ၣ် အိၣ်ဝဲဒၣ်စှၤဖုစှၤကရၢန့ၣ်လီၤ. အဃိန့ၣ်ဒီး ဖဲလၢယလဲၤတဲဒၣ် BPLA မဟါန့ၣ် ပှၤတနီၤနီၤဒီး အသးတမုာ်ဘၣ်. ခီဖျိဒီးပယီၤန့ၣ် ဟဲမၤစၢၤပှၤလံဒီး ဘၣ်မနုၤနတဲဒ်န့ၣ်လဲၣ်. အနီၢ်ကီၢ်လၢတမ့ၢ်လၢယတဲလီၤမုာ်လီၤဖးဒီးတဲအ့ၣ်လိာ်တိနါလိာ်သးတၢ်ဘၣ်. ယတဲထီၣ်န့ၣ် ယတဲဒ်သိးလၢတၢ်ခဲလၢာ်ခဲဆ့ကအိၣ်ဒီးအဆၢအတလီလီၤတံၢ်လီၤဆဲး. နမ့ၢ်ကဲကၠီၤသူန့ၣ်ဒီးကၠီၤသူ, နမ့ၢ်ကဲကၠီၤဝါန့ၣ်ဒီးကၠီၤဝါ. အဒိန့ၣ်ယၤန့ၣ် ယဲအိၣ်လၢကီၢ်အမဲရကၤန့ၣ်ဒီး ယ citizen ယကဲဝဲဒၣ်အမဲရကၤထံဖိကီၢ်ဖိလီၤ. နာ်က့န့ၣ်ဒီး လၢယ record ပူၤန့ၣ်ဒီး ပှၤအ့ရှၢဖိလီၤ. ယတကဲကီၢ်လီၤဝါဖိဘၣ်. အိၣ်ဒီးအဒူၣ်ဆၢလီၤတံၢ်လီၤဆဲးလီၤ. ဒီးအဝဲအံၤန့ၣ်န့ၣ် အဒိယၤဒီး ကီၢ်လီၤဝါဖိခံဂၤ, ကီၢ်လီၤဝါလၢအဖံအဖုဖဲကဲကီၢ်လီၤဝါ, ယၤယကဲ ယၤယဟဲကဲထီၣ်ဝဲဒၣ်ကီၢ်လီၤဝါ immigration ဒီးယဟဲကဲထီၣ်ဝဲဒၣ်ထံဖိကီၢ်ဖိဖဲ ကဖိ ဒီးကီၢ်လီၤဝါထူလ့ၤတဂၤဖိပတဲဒိ မ့ၢ်သံဘၣ်ဖုန့ၣ်န့ၣ် ခံဂၤလၢာ်န့ၣ်န့ၣ် မ့ၢ်သံဘၣ်ဖုခံဂၤလၢာ်န့ၣ် လၢတၢ်အိၣ်သးတကွီၢ်ပူၤတခါဂ့ၤတခါဂ့ၤန့ၣ်ဒီး တၢန့ၣ်ဒီး တၢန့ၣ်ဒီး ပကွၢ်ဒၣ်လၢပှၤကဆဲးဝဲဒၣ်လၢ family background န့ၣ် ဒ်ကီၢ်ဒ်လဲၣ်ဂ့ၤဒ်လဲၣ် အမ့ၢ်ဒၣ် legal လီၤ တမ့ၢ်ဒၣ် တမ့ၢ်ဝဲဒၣ်တၢ်ပာ်လိာ်သးတၢ်ဒူၣ်အဆၢဘၣ်. ဘၣ်မနုၤလဲၣ် ထံကီၢ်သ့ၣ်တဖၣ်န့ၣ် အိၣ်ဒီးတၢ်စိတၢ်ကမီၤလၢပှဲၤလၢကဘၣ်မၤတၢ်လၢထံဖိကီၢ်ဖိအဂီၢ်န့ၣ်လီၤ. ထံဖိကီၢ်ဖိတမှံၤ ထံဖိကီၢ်ဖိထူလံၤ အဝဲန့ၣ်အိၣ်ဝဲဒၣ်ဒီးအဆၢတလီၢ်. အဒိန့ၣ်န့ၣ် ဒ်သိးယတဲကွံာ်လံ ဝံၤန့ၣ်ဒီး တၢ်ဂ့ၢ်တၢ်ကျိၤန့ၣ်ဒီး တၢ်ကဟံးထီၣ်မူဒါဒီးတၢ်ကလူၤဟံးဝဲအကွ့ၢ်ကွီၢ်ဒီးတၢ်ကလူၤစၢၤတိစၢၤမၤစၢၤဆိကတၢၢ်န့ၣ် မ့ၢ်ဒၣ်ပှၤကီၢ်လီၤဝါဖိလၢအိၣ်ထူလံၤဖဲတဂၤန့ၣ်လီၤ. ပှၤန့ၣ်ပကဲဝဲဒၣ် second option ဘၣ်မနုၤယတဲဒ်န့ၣ်သ့လဲၣ်, ခီဖျိလၢပတကဲဝဲဒၣ် ထံကီၢ်အဖိဒီးအညၣ်ဒီးသွံၣ်ဘၣ်. အဃိဒီးလၢပကီၢ်သူလ့ၤအပူၤန့ၣ်န့ၣ် ဒ်န့ၣ်စ့ၢ်ကီးန့ၣ်လီၤ. ဒီးတၢ်ဝဲအံၤန့ၣ်ဒီး အဝဲတမ့ၢ်တၢ်ထီဒါဝဲဒၣ်ပှၤဂၤဘၣ်. ဒ်သိးပှၤလၢအလဲၤမၤစၢၤဝဲဒၣ် မ့ၢ်ကယတဲပှၤဟ့ၣ်အဒိန့ၣ် ယဖိဒီးပှၤအဖိန့ၣ် ပှၤလဲၤမၤစၢၤ ထံကီၢ်ပဒိၣ်ပှၤမၤစၢၤဝဲဒၣ်အဖိန့ၣ်ဒီး အဝဲတမ့ၢ်ပှၤထီဒါယၤဘၣ်. ခီဖျိလၢအထံကီၢ်အသွံၣ်နီၢ်နီၢ်အဃိန့ၣ်ဒီး အမူဒါအိၣ်လၢကဘၣ်မၤလၢပှဲၤန့ၣ်လီၤ. တမ့ၢ်ထီဒါယၤဘၣ်. ဒ်န့ၣ်အသိးစ့ၢ်ကီးလီၤ ပကီၢ်သူလ့ၤလၢအအိၣ်ထီၣ်ဝဲန့ၣ်န့ၣ် ပကီၢ်သူလ့ၤဝဲန့ၣ်ဒီး အဒိတၢ်မ့ၢ်ကဲထီၣ်သးဒ်သိးယဟဲဒီမုၢ်ကန့ၣ်ဒီး ပဝဲကီၢ်သူလ့ၤပဒိၣ်ပပှၢ်သ့ၣ်တဖၣ်န့ၣ်ဒီး ခိၣ်နၢ်သ့ၣ်တဖၣ်န့ၣ် ပမူဒါအိၣ်ပှဲၤတုၤကလာ်လၢပကမၤဆိန့ၢ်တၢ်လၢ ပဖိပလံၤတဂၤန့ၣ်အဂီၢ်လီၤ. ခီဖျိလၢမ့ၢ်ပထံပကီၢ်ပသွံၣ် ပညၣ် ပတၢ်အဃိန့ၣ်ဒီး အဝဲန့ၣ် ပမူပဒါအိၣ်လၢပှဲၤ ပမၤသ့န့ၣ်လီၤ. တၢ်ဝဲအံၤနဟးဃုမၤလၢပှၤထံအကီၢ်တသ့ဘၣ်. နမၤသ့ဒၣ်ထဲနကစၢ်ကီၢ်လီၤ. ကီၢ်လီၤဝါဖိဒီးယတဲအီၤမုၢ်ကန့ၣ် အမ့ၢ်လဲၤသံအီၤဖဲလၢပှၤကညီကီၢ် အလဲၤမၤဒ်သိးအမၤဝဲဖဲတသ့ဘၣ် အတၢ်စိတၢ်ကမီၤတအိၣ်ဘၣ်. အဃိဒီးပလီၢ်ကီဝဲဒၣ်ကီၢ်သူလ့ၤန့ၣ်ဒီး တဲန့ၣ်ဒီးပတၢ်ခွဲးတၢ်ယာ် တၢ်န့ၢ်စိန့ၢ်ကမီၤလီၤဆီလၢဟီၣ်ခိၣ်ဒီဖျၢၣ်အဖီခိၣ်န့ၣ်ဒီး အဝဲန့ၣ် လၢပှၤလဲၤထီဒါပှၤတသ့ဘၣ်, လၢပှၤမၤဟးဂီၤပှၤတသ့ဘၣ်. အဝဲန့ၣ်တၢတခါ ခီဖျိလၢပကဲဝဲဒၣ် ပှၤကညီ အိၣ်ဒီးပကီၢ်, ဒီးပကီၢ်န့ၣ် ပပှ့ၤလၢပကစၢ်သွံၣ် တမ့ၢ်ပှၤဂၤဟဲပှ့ၤန့ၢ်ပှၤဘၣ်. ဝဲန့ၣ်န့ၣ် ခီဖျိလၢတၢ်ဝဲန့ၣ်အဃိဒီး တၢ်ပာ်ကဲပှၤဒီး ပခိၣ်ပနၢ်သ့ၣ်တဖၣ် မၤန့ၢ်ဆိတၢ်လၢပဂီၢ်သ့ဝဲဒၣ်. အဃိဒီးတၢ်ဝဲမ့ၢ်တအိၣ်ဘၣ်န့ၣ်ဒီး ကီၢ်သူလ့ၤလၢမ့ၢ်တအိၣ်ထီၣ်ဝဲဘၣ်န့ၣ်ဒီး ဝဲပပှၤကညီန့ၣ်ဒီး ပကလဲၤအိၣ်ဖဲလဲၣ်, ပကဲ citizen, ပဖိပလံၤကဲ citizen နာ်က့န့ၣ်ဒီး အတန့ၢ်ဘၣ်တၢ်ခွဲးတၢ်ယာ် ခီပညီန့ၣ်ဒီး racism ကီၢ်လီၤကွဲလၢတၢ်ဒူၣ်ဆၢတၢ်ကွၢ်တလီၤန့ၣ်ဒီး အိၣ်ဒၣ်တၢ်လီၤ. နအိၣ်လၢနထံနကီၢ်ပူၤန့ၣ်ဒီး တၢ်ကတိၤတဖျၢၣ်န့ၣ်ဒီး အဝဲသ့ၣ်ကဲထီၣ်သးသ့လီၤ. တၢ်ကွၢ်တလီၤတၢ်တဖျၢၣ်န့ၣ်ဒီး နာ်က့ဒီးတမ့ၢ်လၢနကမၤဟးဂီၤ နကဆီၣ်ဘံၣ်ဆီၣ်ဘၢဝဲဒၣ်. ခီဖျိဒ်သိးယတဲဒိန့ၣ် ကီၢ်အမဲရကၤန့ၣ်ဒီး ယမ့ၢ်တကဲနာ်က့ ကီၢ်လီၤဝါဖိနာ်က့ဒီး ယကဲထံဖိကီၢ်ဖိန့ၣ် လၢကဆီၣ်ဘံၣ်ဆီၣ်ဘၢ ကမၤဟးဂူာ်ဟးဂီၤယၤ ကမၤနးမၤဖှီၣ်ယၤတမၤဘၣ်. နာ်က့ဒီးပကဲဒၣ် second option တၢ်ဃုထၢလၢခံဂၤတဂၤ. ဒ်န့ၣ်အသိးလၢပကီၢ်သူလ့ၤအပူၤ တၢ်ဝဲအံၤမ့ၢ်အိၣ်ထီၣ်န့ၣ်ဒီး တမ့ၢ်လၢကလုာ်ဂၤဂၤန့ၣ် လၢပယီၤမ့ၢ်ဂ့ၤ တလၢၤမ့ၢ်ဂ့ၤ ပကဆီၣ်ဘၢတမ့ၢ်ဘၣ်. နာ်က့ဒီးပတၢ်ခွဲးတၢ်ယာ်အိၣ်လၢပကမၤဆိတၢ်လၢပှၤကညီဖိအဂီၢ်. အဝဲအံၤထံကီၢ်တၢ်စိတၢ်ကမီၤ ဟီၣ်ခိၣ်တၢ်စိတၢ်ကမီၤလၢ ပန့ၢ်ဘၣ်လၢပပှၤကညီဖိ လၢပဂဲၤလိာ်တ့ၢ်အီၤလၢပကန့ၢ်တၢ်ဝဲအံၤန့ၣ်လီၤ. အဃိဒီးယၤထီဘိယတဲဒၣ် တုၤန့ၣ်ကီၢ်သူလ့ၤ ဒုးဒီးကီၢ်သူလ့ၤပဒိၣ် ဒုးဒီးကီၢ်သူလ့ၤပဒိၣ်လၢအတီတၢ်မၤတၢ် သဲစးဒိၣ်စိန့ၣ်ဒီး တၢ်ဂ့ၢ်ဝဲအံၤန့ၣ်လီၤ. အဝဲန့ၣ် ပှၤလၢအသံကွၢ်ယၤတဂၤ မ့ၢ်ပှၤအိၣ်သ့ဧါတသ့ဧါ ဒ်သိးယတဲထဲန့ၣ် ဒ်နၢ်ပၢၢ်အီၤသ့န့ၣ်လီၤ. တမ့ၢ်လၢပခွဲးတၢ်ဒူၣ်ဆၢဘၣ်. နာ်က့ဒီး မ့ၢ်ဝဲဒၣ် ပမ့ၢ်အိၣ်ဒီးပထံပကီၢ်န့ၣ် ပတၢ်ခွဲးတၢ်ယာ်ဝဲန့ၣ်ဒီး ပသူအီၤသ့. ပမ့ၢ်တအိၣ်ဒီးပထံပကီၢ်နီတဘျီဘၣ်န့ၣ် ပတၢ်ခွဲးတၢ်ယာ်န့ၣ် ပလဲၤသူအီၤလၢပှၤဂၤထံအကီၢ်တသ့ဘၣ်န့ၣ် ပအဲၣ်ဒိးဒုးသ့ၣ်ညါက့ၤ comment ဖိတဖျၢၣ်လၢခီန့ၣ်လီၤ. ကဲ ခံခါတခါ ဘၣ်ဃးဝဲဒၣ်ဒီး ပကီၢ်သူလ့ၤအပူၤလၢ ပ promote ထီၣ်ဝဲဒၣ်မံၤဝဲလီၤ. ကီၢ်သူလ့ၤမးကီၢ်သူလ့ၤလီၤ. တနီၤနီၤဒီးကီၢ်ပယီၤ နီၢ်တဘျီတခီၣ်န့ၣ်ဒီး တၢ်ကဲထီၣ်အသးဒ်အံၤ အိၣ်လၢအပူၤကွံာ် တနံၣ်ခံနံၣ်လၢယဟးဒီးယသကိးန့ၣ်ဒီး သရၣ်သမါ ယဟးဒီးယသကိးလၢကဲသရၣ်သမါသ့ၣ်တဖၣ်န့ၣ်ဒီး ပမ့ၢ်လဲၤတုၤလၢပှၤတမှံၤတပျီၤကျါန့ၣ် ပတဲဒၣ် ပတဲလၢပှၤကညီကျိာ်န့ၣ် ပှၤကးပှၤ သုတဲတၢ်ကျိာ်အါမတၤလီၤ. ပတဲလၢပှၤကညီ Karen န့ၣ် အဘျီန့ၣ်ဒီး သုဟဲတၢ်လီၢ်ဖဲလဲၣ်. ယဲယတဲတချုးဒံးဟီဒီး သရၣ်သမါယသကိးလၢန့ၣ် တဲလၢ ဟဲလၢကီၢ်ပယီၤ Burma လၢယသးပူၤန့ၣ် ယကိာ်လံဒီး တၢ်ခွဲးတၢ်ယာ်ဂ့ၤလံဒီး လၢပကဘၣ်တဲကီၢ်သူလ့ၤအဂ့ၢ်ဝဲအံၤန့ၣ်န့ၣ် နာ်က့ဒီးပပာ်လၢပသးပူၤလီၤဒီး တမ့ၢ်လၢတၢ်ကမူၤကမၣ် ခီဖျိတၢ်တခါလၢအအိၣ်လၢပသးပအဲၣ်ဒိးတဲန့ၣ်လီၤဂာ်လၢ ပှၤဘျီဂာ်ဝံၤပတၢ်လီၤန့ၣ် တတဲလၢညါဘၣ် ပှၤတဲလၢဟဲလၢကီၢ်ပယီၤ Burma န့ၣ်ဝံၤလီၤ. မ့ၢ် Burma လီၤဒီး နကဲဝဲ Burmese န့ၣ် နတဲဖဲလဲၣ်တဲတဲန့ၣ်တပူၤလၢၤဘၣ်မး. အခီပညီန့ၣ်ဒီး ပအဲၣ်ဒိးတဲန့ၣ်န့ၣ် တၢ်ကဲထီၣ်သးဒ်အံၤသ့ ဒီးပှၤအါဂၤဂဲၤလိာ်တ့ၢ်လံ လၢကီၢ်ပယီၤတၢ်ဃူတၢ်ဖိးတၢ်ထဲသိးတုၤသိး အဃိန့ၣ်ဒီး ခဲခဲန့ၣ်ဒီး ပမ့ၢ်ကွၢ်လၢညါယတဲတ့ၢ်လံ, ပမ့ၢ်ကွၢ်လၢသုးတကပၤန့ၣ်ဒီး အနီၢ်ကီၢ်ကဲဝဲဒၣ် federal အသုးလံ. နာ်က့ဒီးလၢတၢ်အိၣ်သးလၢတကီၢ်ခါအီၤန့ၣ်ဒီး အတလဲၤဒံးဘၣ်. ပပှၤကညီန့ၣ်ဒီး အနီၢ်ကီၢ်န့ၣ် ပှၤဖီၣ်တံၢ်ဃာ်အီၤဃဲးဃဲးလံ. သုးန့ၣ်လဲၤဃုာ်က့ၤဃုာ် အီၣ်ဃုာ်က့ၤဃုာ်လၢပယီၤတလၢ ပယီၤဘှဲကရံၣ်နံၣ်ဆ့ အလဲၤဃုာ်က့ၤဃုာ်ဒီး မ့ၢ်တဲဒၣ်လၢကီၢ်စၢဖှိၣ်န့ၣ်သ့လံ. နာ်က့န့ၣ်ဒီး တနီၤနီၤဟီန့ၣ်ဒီး တသ့ၣ်ညါဝဲဘၣ်. တသ့ၣ်ညါဝဲဘၣ်အဃိဒီး ဆိကမိၣ်လၢကဒုးန့ၢ်ထံဒုးန့ၢ်ကီၢ်ဒံး, ကဒုးန့ၢ်ထံဒုးန့ၢ်ကီၢ်. အဃိဒီးဒ်သိးလၢပလဲၤတဲဘၣ် BPLA တစဲးဖိန့ၣ်ဒီး ပှၤတနီၤန့ၣ် ဟဲသးဆါလီၤအိၣ်. အဃိန့ၣ်ဒီး ခီပညီဒီး ဒ်သိးယတဲတ့ၢ်န့ၣ်န့ၣ် တုၤလၢပဒုၣ်ပဒါ ပပှၤကလုာ်အဒုၣ်အဒါတဖု ဟဲမၤသကိးဒီးပှၤ ပလဲၤတဲကမၣ်ဘၣ်တစဲးမး တုၤလၢနသးဆါက့ၤပှၤန့ၣ်ဒီး အခီပညီကဲဝဲဒၣ်တၢ်တခါလၢ အလဲၤတဘၣ်လီၢ်ဘၣ်စးလၢၤဘၣ်, တၢ်လဲၤကမူၤလဲၤကမၣ်အိၣ်တခါခါလံလၢပသူၣ်ပသးပူၤ ပတၢ်ပာ်သူၣ်ပာ်သး ပတၢ်ထံၣ်ဝဲန့ၣ် တၢ်ကဘၣ်ဟဲကမၣ်အိၣ်ဒီးတခါခါလံလၢ ပဒွဲပူၤန့ၣ်န့ၣ် ပကံၢ်ပူၤန့ၣ်န့ၣ် အဃိန့ၣ်ဒီး အမ့ၢ်တၢ်လၢယအဲၣ်ဒိးတဲဝဲဒၣ်ဘၣ်ဃးဝဲဒၣ်ဒီး တၢ်လၢကဲထီၣ်သးလၢပပှၤကညီဖိအကျါအံၤ ခဲခဲအံၤဒုး သုးက့ကိးဘ့ၣ်ဒဲးန့ၣ်ဒီး ယဆိကမိၣ်သးလၢ ဖံးသကိးမၤသကိးတၢ် ဒ်သိးလၢပှၤတဲဒီး ဒ်သိးလၢပအိၣ်လၢသုးက့ယဲၢ်န့ၣ်ဒီး အိၣ်ဒီးကဆံးအမတၤ ပဟဲလီၤသုး ပဟဲထီၣ်တၢ်မၤလိပှၤက့ၤလဲၣ် ဒီးတၢ်ဝဲအံၤသ့ၣ်တဖၣ်န့ၣ်ဒီး အဝဲမ့ၢ်ဒၣ် federal အတၢ်မံမီၢ် လၢအကျဲလၢဟဲဖျါထီၣ်ဝဲဒၣ် လၢကဘၣ်လၢထီၣ်ပှဲၤထီၣ်ဒီး ဒီး federal န့ၣ် လၢယတဲတ့ၢ်လၢယကၠိဒီးဒ်န့ၣ်ဒီး ယတထီဒါ federal ဘၣ်. ဒီး ခီပညီ ယတသးအိၣ်ထံၣ်ဝဲဒၣ်ပှၤကညီအံၤဒီးကဲထီၣ်ဝဲဒၣ်ကီၢ်ပယီၤထံဖိကီၢ်ဖိဘၣ်. ပဒုးတၢ်နံၣ်တုၤအံၤ တၢ်သံတၢ်ပှၢ်သ့ၣ်တဖၣ်အံၤဒီး ပကခီလဲဒီးကီၢ်ပယီၤထံဖိကီၢ်ဖိန့ၣ် အလီၤဂာ်လၢတတၢ်ဘၣ်ယၤဘၣ်အဃိဒီး ယဆၢထၢၣ်ကတိၤန့ၣ်လီၤ. နာ်က့ဒီးပှၤကိးဂၤဒဲးထံဖိကီၢ်ဖိမ့ၢ်ဘၣ်သူၣ်ဘၣ်သးလၢ federal န့ၣ်ဒီး ကီၢ်ပယီၤ federal န့ၣ်ဒီး ယတတြီဒီးယတဂ့ၢ်လိာ်ထီဒါနီတမံၤဘၣ်. နာ်က့ယဲယၤတဂၤဟီန့ၣ်ဒီး ဒ်သိးယတဲမုၢ်ကဒီးဟီၣ်ခိၣ်တၢ်စိတၢ်ကမီၤလၢ ယတဲဖျါဒိမုၢ်ကတၢ်အိၣ်သးဝဲန့ၣ်ဒီး ပအဲၣ်ဒိးထံၣ်ဘၣ်လၢပပှၤကညီအဟီၣ်ခိၣ်ကပံာ်ပူၤယဲ ခဲအံၤဟီဒီးပကညီဟီၣ်ခိၣ်ကပံာ်ပူၤ ဒ်သိးပဖုသီသံၣ်တဲမးန့ၣ် ပှၤကညီအတၢ် ပှၤဟံးဂ့ၤဒီး ကဲထီၣ်ပှၤတၢ် ပဘၣ်က့ၤပှ့ၤဂ့ၤ ပစံၣ်ကလီၢ်ပတိထီၣ်လၢပကစၢ်ဒီးပဘၣ်က့ၤပှ့ၤဂ့ၤန့ၣ်ဒီး အဝဲမ့ၢ်တၢ်တခါလၢ အတမၤမုာ်ပကမျၢၢ်သ့ၣ်တဖၣ်သးဘၣ်, ဒီးမၤဘၣ်ဒိပဝဲတၢ်ပၢၢ်ဆၢဖိသ့ၣ်တဖၣ်သး. အဃိန့ၣ်ဒီးပအဲၣ်ဒိးတဲဘၣ်က့ၤကမျၢၢ်ထံဖိကီၢ်ဖိလၢ အိၣ်လၢဟီၣ်ခိၣ်တဘ့ၣ်တကလုာ်ဆးဒး ကွၢ်ထံသမံသမိးက့ၤတၢ်ပၢၢ်ဆၢဝဲအံၤ လၢတၢ်တိစၢၤမၤစၢၤ တၢ်ဟ့ၣ်ဂံၢ်ဘါတၢ်ဆီၣ်ထွဲခဲလၢာ်ခဲဆ့န့ၣ်ဒီး ပာ်လီၤသးလၢ ဒ်သိးယတဲတ့ၢ်မုၢ်ကလံ တမ့ၢ်လၢအကဒု ပှၤကဒုးန့ၢ်ထံဒုးန့ၢ်ကီၢ်အဃိ ပဆီၣ်ထွဲတမ့ၢ်ဘၣ်. ခီဖျိလၢပကဲပှၤကညီဖိအဃိ အိၣ်ဘၣ်လၢပယီၤအကျါ ခီဖျိန့ၣ်ဒီး အိၣ်ဘၣ်လၢပယီၤအကျါဒီး တၢ်ဖံးကီၢ်ပယီၤဒီးတမုာ်တခုၣ်ဘၣ်အဃိန့ၣ်ဒီး အဃိဒီးဖံးအီၣ်မၤအီၣ်တညီအဃိဒီး အိၣ်ပဆီၣ်ထွဲဟ့ၣ်ဒီးအုၣ်သးအံသးပှ့ၤညၣ်အုၣ်ပှ့ၤတၢ်တိၢ်ဟဲပှ့ၤ ကန့ၣ်လီၤ. ပဘၣ်ပာ်သးပတီၢ်ထဲန့ၣ်လီၤ. နကွၢ်က့ၤလၢအတၢ်ဖံးတၢ်မၤလၢခးသံခးပီၤဒၢးတဖုတဖၣ်န့ၣ် တၢ်ဆီတလဲတအိၣ်ဒိၣ်ဒိၣ်မုၢ်မုၢ်ဘၣ်. နအိၣ်ဒၣ်လၢတၢ်အ့ၣ်လိာ်သးမုၢ်ဆ့ၣ်မုၢ်ဂီၤ နဟဲထီၣ်ဒီးနသံလီၤ ယလဲၤဒီးယသံလီၤ. အဃိန့ၣ်ဒီး မ့ၢ်ဒ်န့ၣ်ဒီးပကမၤဒ်အပိာ်စၢ်ယၤလဲၣ် အနံၣ်ဆံကထိပှဲၤယၤလဲၣ်. Palestine ဟ့ၣ်သုအဒိတၢ်ဘူးတၢ်ဒီး Palestine န့ၣ်လီၤ. Palestine န့ၣ်ဒီး ဂဲၤလိာ်လၢတၢ်ဒုးဒီးဂဲၤလိာ်က့ၤ လၢ UN platform န့ၣ်ဒီးထီၣ်က့ၤ ထံကီၢ်အါဘ့ၣ်တူၢ်လိာ်အီၤဒီးဃီ နာ်က့ဒီး အမဲရကၤန့ၣ်တအၢၣ်လီၤတူၢ်လိာ်ဘၣ်. အမဲရကၤဒီးခီဖျိတအၢၣ်လီၤတူၢ်လိာ်အဃိန့ၣ် တၢ်ဘၣ်ထွဲဘၣ်ဃးဒီးအံၣ်စရ့လးဝဲန့ၣ်ဒီး လ့ၤတက့ၤအဝဲသ့ၣ် ထီဒါလိာ်သးတသ့ဘၣ်တဘူးဘၣ်. အဝဲန့ၣ်န့ၣ် တၢ်တခါလၢပအဲၣ်ဒိးတဲန့ၣ်ဒီး ပအဲၣ်ဒိးဒုးသ့ၣ်ညါက့ၤဝဲဒၣ် ပဝဲပှၤကညီဒီး ပတၢ်ဂ့ၢ်တၢ်ကျိၤန့ၣ် တဟဲတုၤလၢ UN နီတဘျီဂၤန့ၣ် တၢ်ခါယတဲ ပတဲပှၤတဘျုးဂၤတဲဝဲ လၢပတဲတဲအါဒီး ကဲထီၣ်က့ၤလၢတၢ်လီၤဖးအါထီၣ်က့ၤ အဖုအါထီၣ် အပိာ်အါထီၣ်က့ၤဒီး ပဒ့တဲတၢ် ပဆိကမိၣ်လၢအဒ့ဘၣ်လီၤဒီး ပှၤလဲၤက့ၤဒ့အါထီၣ် အဃိန့ၣ်ဒီး တၢ်ဝဲအံၤ ပဆိကမိၣ်သးလၢပကဘၣ်လူၤကွၢ်ထံသမံသမိးက့ၤ တၢ်အိၣ်သးလၢဟဲဖျါထီၣ်ဝဲဒၣ် အဃိန့ၣ်ဒီး ခဲခဲအံၤ တဲန့ၣ်ဒီး ယကတဲက့ၤဒ်န့ၣ်လီၤ. တၢ်ပၢၢ်ဆၢလၢအကဲထီၣ်သးလၢမုၢ်မဆါတနံၤညါအံၤ ထံကီၢ်ကိးဘ့ၣ်ဒဲးလီၤ ယတဲတ့ၢ်တလီၢ်လီၢ်လီၤ. တၢ်လၢတၢ်ဒုးတၢ်ယၤန့ၣ် တပာ်ဒ်သိးမုၢ်ကျိၤဝဲၤကွာ် business တခါန့ၣ်လီၤ. ပှၤတနီၤနီၤလၢတၢ်ဒုးတၢ်ယၤတအိၣ်လၢၤဘၣ်န့ၣ် ထံကီၢ်တနီၤတၢ်ဒုးတၢ်ယၤမ့ၢ်တအိၣ်လၢၤဘၣ်န့ၣ်ဒီး အဝဲတအီၣ်ဘၣ်အီဘၣ်လၢၤဘၣ်. အဒိန့ၣ်ဒီးခဲအံၤဒီး ပတဲအဒိ Ukraine န့ၣ်ဒီး မ့ၢ်တဒုးလၢၤတၢ်ဘၣ်န့ၣ်ဒီး တၢ်ကီတၢ်ခဲကအိၣ်မနုၤလဲၣ်. အဒိ Russia မ့ၢ်တဒုးတၢ်ကီတၢ်ခဲမနုၤလဲၣ်. လၢအဒုးတၢ်အဃိန့ၣ်ဒီး တၢ်မနုၤကဲထီၣ်လိၣ်ထီၣ်လဲၣ်, တၢ်ဘၣ်ဒိဘၣ်ထံးမနုၤလဲၣ်, နာ်က့ဒီးပှၤလၢအအီၣ်ဘၣ်တၢ်န့ၣ်မနုၤလဲၣ်. Russia ဒ်န့ၣ်လီၤ ထံကီၢ်တဘ့ၣ်န့ၣ်လီၤ. အဒိလၢကီၢ်သူလ့ၤအပူၤ ပှၤမ့ၢ်တဒုးလၢၤတၢ်နီတဂၤဘၣ်န့ၣ်ဒီး မတၤကအီၣ်ဘၣ်အီဘၣ်လဲၣ်. ပှၤအီၣ်ဘၣ်အီဘၣ်အိၣ်လီၤ ပှၤတဖီၣ်ခဲလၢာ်ဘၣ်. မ့ၢ်တဒုးတၢ်နီတဂၤဘၣ်န့ၣ် ပှၤအီၣ်ဘၣ်အိၣ်လီၤ. လၢပှၤဒုးတၢ်အဃိနာ်က့န့ၣ်ဒီး ပှၤအီၣ်ဘၣ်အိၣ်, ပှၤဖီၣ်အိၣ်လီၤ. အဃိန့ၣ်ဒီး တၢ်လၢပအဲၣ်ဒိးတၢ်ဆီတလဲဝဲန့ၣ် တမ့ၢ်လၢ ပဒီးကျိနၤခးယၤခးတမ့ၢ်ဘၣ်. အဃိန့ၣ်ဒီး အဝဲအံၤပအဲၣ်ဒိးဒုးသ့ၣ်နီၣ်ထီၣ်က့ၤ မိၢ်ပၢ်ခိၣ်နၢ်သရၣ်သမါ ပှၤလၢဆီၣ်ထွဲထီၣ်က့ၤ ပကီၢ်သူလ့ၤလၢကီၢ်ပူၤကိးနီၢ်ဂၤဒဲး, သုတဖုဒီးတဖု, ပှၤတဂၤဒီးတဂၤ, တၢ်ကရၢကရိတခါဒီးတခါ အိၣ်ဒီးအဆၢအတလီန့ၣ်လီၤ. ပ ပက့ၤတၢ်အဒိကတၢၢ်ခဲခဲအံၤန့ၣ်နီၤ, အဒိကတၢၢ်ခဲခဲအံၤ တဘျီခါပသုးခိၣ်အဲၣ်စ့ဝါမ့ၢ်ပှၤတဂၤလၢအိၣ်လၢ KTLA ဒီးဘၣ်တၢ်အဲၣ်အီၤဒီးဆီၣ်ထွဲမၤစၢၤအီၤအါအါဂီၢ်ဂီၢ်နီၤ. အမံၤမ့ၢ်လီၤတထံၣ်ခီန့ၣ် KTLA အဲၣ်စ့ဝါန့ၣ်ဒီး ဒီးယၤဒီးယမိၢ်န့ၣ်န့ၣ် အစ့တအိၣ်ဘၣ်န့ၣ် က့ၤဃိဒီးထၢၣ်ပူၤယံၤလီၤ. အစုအိၣ်တခီလီၤ ပဘၣ်ဆီၣ်ထွဲအံၤဂၤန့ၣ် ဒုးကဒုးတၢ်လၢကီၢ်သူလ့ၤအဂီၢ် ဒီးပမ့ၢ်တဲလၢ လၢခံန့ၣ်ဒီး တၢ်ဆီတလဲအိၣ်ထီၣ်က့ၤ က့ၤမၤသကိးဒီး KNLA ပတဲဒိ ဒီးက့ၤမၤလၢ KNLA အဲၣ်ပှၤကလုာ်လီၤ, အဒုးပယီၤလီၤ. အဃိဒီး ပှၤလၢအ support ဝဲဒၣ် KNLA သ့ၣ်တဖၣ်န့ၣ်န့ၣ် ပှၤလၢအ support ဒၣ် KTLA သ့ၣ်တဖၣ်န့ၣ်ဒီး နကဆီၣ်ထွဲဒံးဝဲဒၣ် အဲၣ်စ့ဝါဒီး နမူနဒါအိၣ်, နတအဲၣ်ဒိးဆီၣ်ထွဲလၢၤဘၣ်န့ၣ်ဒီး နတၢ်ခွဲးတၢ်ယာ်အိၣ်လၢလၢပှဲၤပှဲၤန့ၣ်လီၤ. အဲၣ်စ့ဝါက့လၢန့ၣ်ဒီးအခးပယီၤလီၤ, အဒုးပယီၤလီၤ, မ့ၢ်ဧါ. နာ်သက့ဒီး ဒီးနမ့ၢ်အိၣ်တ့ၢ်လၢကီၢ်သူလ့ၤပူၤန့ၣ် နတဒုးဘၣ်ပယီၤဘၣ်, နမ့ၢ်အိၣ်တ့ၢ်လၢ KTLA ပူၤန့ၣ် နတခးဘၣ်လၢပယီၤဘၣ်, တၢ်သံကွၢ်န့ၣ်ကအိၣ်ဒီး နခးပယီၤပှၤတအဲၣ်ဝဲယၤ အဝဲန့ၣ်တၢ်ကရၢကရိတခါလၢပှၤလၢအဆီၣ်ထွဲန့ၣ်လီၤ. ခီပညီန့ၣ်ဒီး မ့ၢ်အက့လၢနခးပယီၤ, နာ်က့န့ၣ်ဒီး ခီဖျိလၢပအိၣ်တ့ၢ်လၢ KTLA ပှၤလၢအိၣ်တ့ၢ်လၢ KTLA အပူၤသ့ၣ်တဖၣ်န့ၣ်ဒီး ခီပညီ လၢတၢ်ကရၢကရိအပတီၢ်ဒီးမ့ၢ် နအဲၣ်ဒိးဆီၣ်ထွဲသ့ နတအဲၣ်ဒိးဆီၣ်ထွဲသ့, အခးနာ်က့ပယီၤဂ့ၤ အခးပယီၤန့ၣ် ပှၤလၢအိၣ်လၢ KTLA န့ၣ် အခးပယီၤအိၣ်လီၤမး. အဃိန့ၣ်ဒီး အဝဲအံၤပအဲၣ်ဒိးဒုးသ့ၣ်ညါဒ်သိးလၢ တၢ်ဒိတခါလၢအကဲထီၣ်သး လၢပပှၤတဝၢအပူၤ ခိၣ်နၢ်ပူၤ တခါဒီးတခါ, နမ့ၢ်အဲၣ်ဒိးဆီၣ်ထွဲပှၤတဖုဂ့ၤတဖုန့ၣ်ဒီး မ့ၢ်နမူနဒါအိၣ်လၢပှဲၤလၢနကဆီၣ်ထွဲန့ၣ်လီၤ. နာ်သက့န့ၣ်ဒီး ယအဲၣ်ဒိးလၢဒ်သိးသုဂံၢ်သုဘါကဂ့ၤထီၣ်အဂီၢ်, ကတဲာ်ကတီၤတၢ်ကရၢတဖုလၢနကအိၣ်ဒီးန့ၣ် ဆီၣ်ထွဲတဖုန့ၣ်ဘၣ်လီၤ. နအိၣ်လၢကီၢ်ချၢတဂၤန့ၣ် နမ့ၢ်ကဲ KTLA န့ၣ် ဆီၣ်ထွဲ KTLA ကတဲာ်ကတီၤမၤဃူတဖိ တၢ်ခးပယီၤလီၤ. ဒ်သိးနတဲမုၢ် ဒ်သိး အဲၣ်စ့ဝါန့ၣ် က့လၢနခးပယီၤလီၤ. ပှၤလၢအဲၣ်ဒိးဆီၣ်ထွဲဒၣ် KNLA န့ၣ် ဆီၣ်ထွဲ မ့ၢ်န့ၣ် KNLA ခးပယီၤလီၤ. မ့ၢ်ဧါ. အဃိန့ၣ်ဒီး တလိၣ်လၢ နကဘၣ်ဆှၢနတၢ်မၤစၢၤလၢဟီၣ်ခိၣ်ချၢဒီဘ့ၣ်ဘၣ်, လၢသုးက့ 5 ဆှၢက့ၤ, လၢသုးက့ 6 ဆှၢ, သုးက့ 1 ဆှၢ, သုးက့ 7 ဆှၢက့ၤ, နမၤတပှဲၤဘၣ်. အဃိန့ၣ်ဒီး တၢ်အိၣ်သးခဲအံၤဒ်ယအဲၣ်ဒိးတဲလၢကမျၢၢ်သ့ၣ်တဖၣ် ဆၢထၢၣ်တခါ, မၤအီၤလီၤတံၢ်လီၤဆဲး, ဟ့ၣ်ဂံၢ်ဘါလီၤတံၢ်လီၤဆဲး, အဝဲန့ၣ်န့ၣ်မ့ၢ်တၢ်လၢအရ့ဒိၣ်နီၤ. ဘၣ်မနုၤလဲၣ် ယတဲတ့ၢ်လံ, တၢ်ဒုးတၢ်ယၤခဲလၢာ်ခဲဆ့န့ၣ်ဒီး တမ့ၢ်လၢအိၣ်လီၤခးတၢ်လီၤ. ဒ်န့ၣ်ထံဒ်န့ၣ်ကီၢ်န့ၣ်တမ့ၢ်ဘၣ်, အိၣ်လၢခးလိာ်သးလီၤ. နထီၣ်န့ၣ်နသံယလဲၤဒီးယသံလီၤ. အပတီၢ်ထဲန့ၣ်လီၤအဃိန့ၣ်ဒီး လၢတၢ်ဆီၣ်ထွဲမၤစၢၤ ပပှၤလၢအသံကွၢ်ယၤအိၣ်အါမးအဃိန့ၣ်ဒီး မ့ၢ်လၢယအဲၣ်ဒိးတဲဝဲဒၣ်တၢ်ဂ့ၢ်ဝဲန့ၣ်လီၤ. ပသးဟးဂီၤလၢနဆီၣ်ထွဲတၢ်တဂ့ၤ, ခီဖျိလၢအကဲနပှၤကညီ ဒီးအိၣ်ဘၣ်လၢတၢ်နာ်တၢ်ဃ့တၢ်အ့ၣ်လိာ်ဆိးက့အပူၤ အဃိန့ၣ်ဒီး လၢနတၢ်သးကညီၤအဖီခိၣ်ဒီး နမၤစၢၤအီၤဒ်န့ၣ်လီၤ. လၢနတၢ်မုၢ်လၢ်ခီဖျိလၢအဝဲအဲၣ်ထံကီၢ်ပှၤကလုာ်အဃိ ကဒုးန့ၢ်ထံဒုး ဒီး အတသ့ဘၣ်, အတဘၣ်ဘၣ်. ဘၣ်မနုၤလဲၣ် ခိၣ်နၢ်ခဲလၢာ်ကတိၤဘၣ်ဃးဒီး federal ဒီး federal တၢ်ဖံးတၢ်မၤ ဟဲဖျါထီၣ်ဝဲဒၣ်အါအါဂီၢ်ဂီၢ်လၢ ကီၢ်သူလ့ၤအပူၤလံန့ၣ်ဒီး ပအဲၣ်ဒိးဒုးသ့ၣ်ညါက့ၤန့ၣ်လီၤ. ဒီးလၢခံကတၢၢ်တစဲးဖိ, အအံၤခါဒ်ယတတဲအီၤအါဘၣ်, ဘၣ်မနုၤလဲၣ် မ့ၢ်ဝဲဒၣ်တၢ်ဂ့ၢ်လၢအဒိၣ်အထီအဃိန့ၣ်ဒီး ယကတဲသုထဲထဲလီၤ. ထံဖိကီၢ်ဖိခိၣ်နၢ်သူၣ်က့သးပှၢ်အါဂၤအဲၣ်ဒိးဝဲဒၣ်လၢ ပဖုဘီဒီးဖုနၢၤဒါကဘၣ်ဖီၣ်လိာ်စုန့ၣ်လီၤ. ဘၣ်မနုၤလၢဖီၣ်လိာ်သးစုတသ့ဘၣ်လဲၣ်. တၢ်သးဟ့တၢ်သးကါလိာ်သးတအိၣ်ဘၣ်. တၢ်သးဟ့တၢ်သးကါလိာ်သးတအိၣ်ဘၣ်. နာ်က့ဒီးဖီၣ်လိာ်သးစုတသ့စံးတၢ်န့ၣ်န့ၣ် တၢ်ဂ့ၢ်န့ၣ်ကဲထီၣ်သးဒ်အံၤ, ပ KNU ခိၣ်နၢ်လၢအဒိၣ်ထီသ့ၣ်တဖၣ်ဒီးမံၤဒိၣ်သးတုၤလံ, နအုၣ်တနီၤလံ, ဒီးလၢ KNU အဖီလာ်န့ၣ်ဒီး ပှၤလၢဟံးဃာ်တၢ်စုကဝဲၤ ဒီးခိၣ်နၢ်လၢအဒိၣ်ထီန့ၣ်မ့ၢ်မတၤသ့ၣ်တဖၣ်လဲၣ်န့ၣ်ဒီး အိၣ်လၢစရီပူၤလံ. ဒီး KNU န့ၢ်ဘၣ်ကျိၣ်စ့တစဲးဖိတမှဲးဖိလၢတၢ်ဆီၣ်ထွဲဝဲဒၣ် ထံဖိကီၢ်ဖိ, ကျိၣ်စ့လၢတတီတတြၢ်ဘၣ်, လၢတၢ်မၤစၢၤလၢ တၢ်ဟ့ၣ်လီၤဒီးစ့လီၤမိၢ်လီၤမၢ် လၢထံကီၢ်အပူၤန့ၣ်ဒီး ကိးဂၤတၢ်ခဲလၢာ်ခဲဆ့န့ၣ်ဒီး အဝဲကဲဒၣ်တၢ်ဘၣ်ဂ့ၢ်ကွံာ်ဟီၣ်ခိၣ်သ့ၣ်တဖၣ်, ပှၤလၢဟ့ၣ်လီၤကျိၣ်စ့တဖၣ်န့ၣ်ဒီး search ကွၢ်ဝဲ, ဒီးပှၤလၢအမၤတၢ်ဖဲန့ၣ်တဖၣ် မတၤလဲၣ်စ့, ပှၤမၤတၢ်စ့ဘၣ်အၢမ့ၢ်ဂ့ၤ, စ့ကဆှီမ့ၢ်ဂ့ၤ, စ့လဲၤဖဲလဲၣ်က့ၤဖဲလဲၣ် ပှၤသ့ၣ်ညါဝဲ, အိၣ်ဒီးအစရီပတီၢ် အိၣ်ဒီးမံသး, အဃိန့ၣ်ဒီး အဝဲအံၤမ့ၢ်တၢ်တခါလၢ တဟီန့ၣ်ဒီး လၢပကတူၢ်လိာ် ပှၤတနီၤတဲ KTLA ဒီးကဘၣ်တူၢ်လိာ်ဖုဘီ, ဖုဘီန့ၣ် ကဘၣ်ဟဲက့ၤဟ့ၣ်လီၤက့ၤအသးလၢ KTLA, ကဘၣ်ဟဲက့ၤသူၣ်ထီၣ်က့ၤ KTLA ဒီး ဟဲက့ၤကဲထီၣ် KTLA အကီၢ်ခိၣ်, ဟဲက့ၤကဲထီၣ် KTLA သုးခိၣ်ကျၢၢ်, အဝဲန့ၣ်ကဘၣ်မ့ၢ်ကန့ၣ်လီၤ. တဒီနီၤ ဖုနၢၤဒါန့ၣ်အိၣ်ဒၣ်တဂၤ စဲးပြဲးယါန့ၣ် တသ့အီၤ ကဘၣ်ဟဲက့ၤလၢ KNU အကျါလီၤ ကဘၣ် ကဲ နတဲဂ့ၤဝဲအဃိန့ၣ်န့ၣ် ဒ်သိးပနၢ်ပၢၢ်အီၤကဆှဲဒီးတကဲးန့ၣ်န့ၣ် သုးခိၣ်န့ၣ် ဒ်သိးတၢ်ဂ့ၢ်မုၢ်ကၢၢ်တခါန့ၣ် လၢယတဲမုၢ်ကၢၢ်လၢတၢ်ဖီခိၣ်ဘၣ်ဃးဒီးကျိၣ်စ့လၢတကဆှီဘၣ်မုၢ်က့ၤ တၢ်ဖံးတၢ်မၤ ဒီးလၢတၢ်နၢအုၣ်နၢပူၤလၢဖျါထီၣ်လၢတၢ်ကရၢကရိလၢပ KNU ပူၤဝဲန့ၣ်န့ၣ် ပူၤဖျဲးဝဲဒၣ်ဒီး ပသုးခိၣ်ကျၢၢ်နၢၤဒါ ပူၤဖျဲးဝဲဒၣ် ပှၤတဖုလၢအပူၤဖျဲးဝဲဒၣ် KTLA န့ၣ်ဒီးမ့ၢ်တၢ်တဖုလၢအပူၤဖျဲးဝဲဒၣ်သ့ ဒီးအိၣ်ဒီးလံာ်ဒီးလဲၢ်ဒီးတၢ်အုၣ်ကီၤသးခဲလၢာ်ခဲဆ့ လၢ ခီဖျိလၢတၢ်ဝဲအံၤဒီးတၢ်ကရၢလၢတပာ်ဃုာ်ဂီၢ်ဃုာ်လၢတၢ်မၤဝဲအံၤဘၣ်န့ၣ်ဒီး ပှၤမံအသးဝဲန့ၣ်ပာ်, ပှၤလၢအတပာ်ဃုာ်လၢတၢ်ဝဲအံၤအပူၤဘၣ်န့ၣ်ဒီး ပှၤမံဝဲန့ၣ်ပာ်, ဒီးပှၤလၢအပာ်ဃုာ်ဝဲဒၣ်တၢ်ဝဲအံၤအပူၤ တၢ်တတီတတြၢ်တၢ် ဘၣ်အၢတၢ်ဃံးသူကျးဘိးအပူၤန့ၣ် ပှၤဝဲန့ၣ်မံပာ်အဃိန့ၣ်ဒီး ပှၤမံပာ်တဂၤတပာ်တဂၤန့ၣ် လၢကအိၣ်ဃူလိာ်က့ၤသးအဂီၢ်န့ၣ်န့ၣ် မ့ၢ်တၢ်ကီတၢ်ခဲန့ၣ်လီၤ. ဒီးပှၤလၢကတူၢ်လိာ်က့ၤဝဲဒၣ်ပှၤလၢ အမံပာ်ဝဲန့ၣ် ကဘၣ်မ့ၢ်ထံကီၢ်ပဒိၣ်ပပှၢ်န့ၣ်လီၤ. KTLA မ့မ့ၢ်ဝဲဒၣ်ပဒိၣ်လီၤတံၢ်လီၤ ထံဖိကီၢ်ဖိအုၣ်ကီၤထီၣ်ခးလီၤတံၢ်လီၤဆဲးန့ၣ်ဒီး အဝဲတူၢ်လိာ်က့ၤ ဖုဘီသ့, ဘၣ်မနုၤပှၤလၢကဘၣ်ဟံးမူဒါန့ၣ်ဒီး ကဘၣ်မ့ၢ်ဒၣ်ပဒိၣ်န့ၣ်လီၤ. ကဘၣ်မ့ၢ်ဒၣ်ထံကီၢ်ပဒိၣ် ခီမ့ၢ်နီၤ ဖုဘီန့ၣ်န့ၣ် အဒိလီၤပယတၢ်ဒိလီၤ. အခီမ့ၢ်နီၤ ပှၤလၢကနၣ်သ့ၣ်တဖၣ်ဒီး မ့ၢ်နၢ်ပၢၢ်ဒီးနၢ်ပၢၢ်လီၤ မ့ၢ်တနၢ်ပၢၢ်ဒီး ပတတဲတကွီၣ်ခဲလၢာ်ဘၣ်. အဒိနီၤ ဖုဘီန့ၣ်ဒီး ခဲအံၤန့ၣ်ဒီး အကဘၣ်ဃုဝဲဒၣ် ခီဖျိအိၣ်ဝဲဒၣ်လၢ KNU တၢ်ကရၢကရိတခါအံၤအပူၤအဃိန့ၣ်န့ၣ် တၢ်ဂ့ၢ်ဝဲအံၤမ့ၢ်ထီၣ်သပှၢ်ကတၢၢ်တုၤလၢ သုသ့ၣ်ညါလီၤ UN အထံအကီၢ်ဘီမုၢ်ပှၤမၤတၢ်ဖိလၢဟးဒုးလီၤပှီၢ်ဝဲဒၣ် ကရၢကရိ လၢဟးမၤတၢ်တတီတတၢ်ဝဲန့ၣ် အိၣ်အါအါဂီၢ်ဂီၢ်လီၤ. အဃိန့ၣ်ဒီး တၢ်ဂ့ၢ်ဝဲအံၤသ့ၣ်တဖၣ်အံၤန့ၣ်ဒီး ပယီၤအသးမ့ၢ်ကဆှီဒီးတၢ်ဂ့ၢ်ကီတအိၣ်ဘၣ်. ဒီးပယီၤအသးကဆှီလၢဟီၣ်ခိၣ်ချၢဒီးလၢယအိၣ်မူဒီးလၢယကၠိယဖံဖုအကၠိဒီးတထံၣ်ဘၣ်နီတဘျီဘၣ်. အမ့ၢ်ရဲၣ်ကျဲၤတၢ်ရဲၣ်ကျဲၤဝဲန့ၣ်ဒီး တမ့ၢ်လၢပယီၤကဒုးဝဲဒၣ်ပှၤကညီလၢၤဘၣ်. ပှၤကညီဒီးအိၣ်လၢကဘၣ် surrender အကဘၣ်မၤတၢ်တမံၤမံၤ. အဃိန့ၣ်ဒီး တၢ်ဝဲအံၤမ့ၢ်တၢ်လီၤပျံၤလၢပှၤကညီဖိအဂီၢ် ဘၣ်မနုၤတၢ်ဂ့ၢ်တၢ်ကျိၤဝဲ ပှၤဂဲၤက့ၤပပှၤကညီလၢတဝီညါအံၤဘၣ်ဃးဒီးမုၢ်ကျိၤဝဲၤကွာ်တၢ်မၤလၢအတကဆှီဘၣ်အံၤန့ၣ်ဒီး အဝဲအံၤမ့ၢ်တၢ်လၢအလီၤပျံၤဒိၣ်ဒိၣ်မး. အဃိန့ၣ်ဒီး ပှၤတနီၤအဲၣ်ဒိးလၢသုးခိၣ်ကျၢၢ်နၢၤဒါ ကတူၢ်လိာ်ဖုဘီန့ၣ် သုးခိၣ်ကျၢၢ်နၢၤတူၢ်လိာ်ဖုဘီတသ့ဘၣ်. တဘူးဘၣ် တသ့ဘၣ်. အဟံးမူဒါတၢ်စိတၢ်ကမီၤတအိၣ်ဘၣ်. လၢတၢ်စိတၢ်ကမီၤန့ၣ်အဃိဒီး မ့ၢ်အီၤလဲၣ်န့ၣ်န့ၣ် မ့ၢ်အီၤလဲၣ်ဒီးအိၣ်ဒီးမူဒါလၢပှဲၤလၢကတူၢ်လိာ်က့ၤ တၢ်ကရၢကရိတခါဂ့ၤတခါဂ့ၤလီၤ. ကဲထံကီၢ်ပဒိၣ်ဝဲ NUG န့ၣ် တၢ်တပာ်လၢထံကီၢ်ပဒိၣ်ဘၣ်. NUG အတပၢဘၣ်ဝဲဒၣ် တၢ်လၢထံကီၢ်ပဒိၣ်န့ၣ် ကဘၣ်ပၢဘၣ်ဝ့ၢ်ခိၣ်, ကဘၣ်ပၢဘၣ်တၢ် capital ဒ်သိး နေပြည်တော် န့ၣ် ကဘၣ်ပၢဘၣ်ဝဲ ဝ့ၢ်တကူၣ်နာ်က့ NUG တပၢအတနီတမံၤဘၣ်. အဃိန့ၣ်ဒီး မ့ၢ်ဒၣ်ကမျၢၢ်တဖုလၢအဂဲၤဆၢထၢၣ်ထီဒါသုးပဒိၣ်အံၤလီၤ. နာ်က့ဒီးဒ်လဲၣ်လၢဟီၣ်ခိၣ်အမဲာ်သၣ်န့ၣ်ဒီး တၢ်ဂ့ၢ်ကီလၢအကဲထီၣ်ဝဲဒၣ်န့ၣ်ဒီး ဘၣ်တၢ်သ့ၣ်ညါလၢထံကီၢ်ပဒိၣ်န့ၣ် မ့ၢ်ဒ်တၢ်သုးပဒိၣ်န့ၣ်မ့ၢ်အီၤလဲၣ်လီၤ. အဃိန့ၣ်ဒီး မ့ၢ်အီၤလဲၣ် အတၢ်စိတၢ်ကမီၤအိၣ်လၢလၢပှဲၤပှဲၤလၢကတူၢ်လိာ်ဝဲဒၣ် ပှၤတဖုအံၤလီၤ. ပှၤတဖုသီလၢအအၢအသီတဖုန့ၣ် ထံကီၢ်ပဒိၣ်ကဘၣ်တူၢ်လိာ်က့ၤအီၤန့ၣ်လီၤ. အဃိန့ၣ်ဒီး အဝဲန့ၣ်ဖီၣ်လိာ်သးစုတသ့ဘၣ်, ဖီၣ်တသ့ဘၣ်တဘူးဘၣ်. အဒိန့ၣ်ဒီး ခဲခဲန့ၣ်ဒီး မ့မ့ၢ်ပှၤဒီမါဝၤန့ၣ်ဒီး အလီၤဖးနာ်က့ အမါတသံဘၣ် အဝၤတသံဘၣ်အဃိဒီး သရၣ်ဒိၣ်ဖျီတဘူးဘၣ် ဖျီတသ့ဘၣ်. အိၣ်ကန့ၣ် မ့ၢ်ပှၤအဲၣ်ဒိးလၢအိၣ်ဃုာ် နာ်က့ဖျီတသ့ဘၣ် ဖျီတဘူးဘၣ်. နဘၣ်ခိးတုၤလၢအမါသံ နဘၣ်ခိးတုၤလၢအဝၤသံမ့တမ့ၢ်ဟီ, နပှၤတနီၤဟံးတၢ်သိၣ်တၢ်သီဒ်န့ၣ်မး. အဃိန့ၣ်ဒီး အဝဲမ့ၢ်တၢ်တခါလၢအကဲလၢသးလၢပဖုဘီဒီးပဖုနၢၤဒါကဆူး, နာ်က့ဒီးယနာ်သပှၢ်ကတၢၢ်လၢ မုၢ်ကိၣ်ဝဲတန့ၢ်ဒီးအမါကသံ အဝၤကသံ ဖဲန့ၣ်မး တၢ်လၢမါကသံဝၤကသံန့ၣ် တမ့ၢ်လၢဖုဘီအမါ ဖုနၢၤဒါဘၣ်. တၢ်ဂ့ၢ်တခါအံၤန့ၣ် အတကွီၣ်ဝဲန့ၣ် ကဘၣ်ကတၢၢ်ဝံၤ လၢနဂၤတၢ်ဂ့ၢ်န့ၣ်ဒီး ကဘၣ်ကတၢၢ်ဝံၤတခါမးဒီး ဝံၤမ့ၢ်ရှဲမလဲမးဒီး ဝဲကဟဲက့ၤကဒါအံၤဖဲန့ၣ်တဝီ, ဒီးယနာ်လၢပှၤခံဂၤအံၤဒီးအကလီၤဖးလၢကတုၤလၢတၢ်အ့ၣ်လိာ်ဆိးက့ဒိၣ်ဒိၣ်မုၢ်မုၢ်ဒုတအိၣ်ဘၣ်. ကအိၣ်ဒၣ်တၢ်ဂ့ၢ်ကီတခါအံၤအပူၤ မ့ၢ်ဘၣ်လီၢ်ဘၣ်စး တၢ်ခဲလၢာ်ခဲဆ့မ့ၢ်ဘၣ်ဘျီးဘၣ်စးဝံၤန့ၣ်ဒီး ကမ့ၢ်ဒၣ်တၢ်တမံၤဃီလီၤန့ၣ်ဒီး ပသမၢအလီၢ်တအိၣ်ဘၣ်. အဃိန့ၣ်ဒီး ပခဲအံၤလၢတၢ်ဂုာ် တဂၤလၢသးသမူကပူၤဖျဲး တဂၤလၢသးသမူကပူၤဖျဲးအဂီၢ်ဒီးအိၣ်လီၤဘၣ်ဂုာ်လီၤ. ဂုာ်အခါန့ၣ် ဘၣ်မၤစၢၤလိာ်သးတၢ်ခ့သုးတကဲတမှဲလီၤ. မၤတသ့ဘၣ် ပျီပျီတသ့ဘၣ် တၢ်စိတၢ်ကမီၤတအိၣ်ဘၣ်, တၢ်ခွဲးတၢ်ယာ်တအိၣ်ဘၣ်. အဃိန့ၣ်ဒီး နၤဂုာ်ယၤဂုာ်သးသမူဒီး မ့ၢ်ပူၤဒီး တၢ်ခဲလၢာ်ကဘၣ်လီၤဘၣ်စးလီၤ. မ့ၢ်တပူၤဘၣ်ဟီဒီး မၤတဘၣ်လၢၤဘၣ်န့ၣ်, ပတဲလၢတၢ်ဆၢကတီၢ်အိၣ်လၢအပူၤကွံာ်လံ တၢ်ဆၢကတီၢ်မ့ၢ်ကဲက့ၤလီၤန့ၣ် ပမၤတဘၣ်ဘၣ်. တဟါညါဒ်ယကတဲအီၤထဲအံၤ ဒီးအဝဲဒၣ်ဆၢမုၢ်လၢ်လၢမိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်ကနၢ်ပၢၢ်ဝဲ, တံၤဖိသကိးဖိကိးနီၢ်ဂၤဒဲး လၢနုာ်လီၤကွၢ်တၢ်ဟ့ၣ်ဂံၢ်ဘါတၢ် comment သ့ၣ်တဖၣ်, ပအဲၣ်ဒိးတဲလၢတၢ်ဂ့ၢ်ဝဲအံၤ ထံကီၢ်ဝဲအံၤ ကအိၣ်ဖျါထီၣ်ပှဲၤဒီး တၢ်တီတၢ်တြၢ် တအိၣ်ဒီးကအိၣ်ပှဲၤဒီးတၢ်စိတၢ်ကမီၤလၢပပှၤကညီဖိအဂီၢ်န့ၣ်န့ၣ် ပဝဲကိးနီၢ်ဂၤဒဲး ပမ့ၢ်ပှၤရ့ဒိၣ်လီၤန့ၣ်ဒီး ပအဲၣ်ဒိးတဲယၤန့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤနီၣ်တယၢ်တၢ်သဘျ့အဖီလာ် ပှဲၤဒီးတၢ်သူၣ်ခုသးခုန့ၣ် မ့ၢ်ယတၢ်ဆၢဂ့ၤသုလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.